ကဖးဒိကနၣ်သကိးလံာ်စီဆှံသၢတီၤ ဒ်တၢ်ကစီၣ်ကဟဲဝဲအသိး, တၢတတီၤန့ၣ် ဖျါဖဲလံာ် 1 ယိၤဟၣ်အဆၢဒိၣ် 5 ဆၢဖိ 13, လံာ် 1 ယိၤဟၣ်အဆၢဒိၣ် 5 ဆၢဖိ 13, တၢ်န့ၣ်တဖၣ်ယကွဲးန့ၢ်သု, ဒ်သိးသုကသ့ၣ်ညါလၢသုအိၣ်ဒီးတၢ်မူအထူအယိာ် လၢသုစူၢ်က့ၤနာ်က့ၤယွၤအဖိခွါအမံၤအဃိလီၤ. ခံတီၤတတီၤန့ၣ်ဖျါဖဲလံာ်ရိမ့ၤဆၢဒိၣ် 8 ဆၢဖိ 17, လံာ်ရိမ့ၤဆၢဒိၣ် 8 ဆၢဖိ 17, ဒီးပမ့မ့ၢ်အဖိဒီး ပမ့ၢ်စ့ၢ်ကီးပှၤန့ၢ်သါတၢ်, ယွၤအပှၤန့ၢ်သါတၢ်, ပှၤန့ၢ်သါဃုာ်တၢ်ဒီးခရံာ်, ဒ်သိးပမ့ၢ်ဘၣ်ဃုာ်တၢ်နးတၢ်ဖှီၣ်ဒီးအီၤဒီး ပဘၣ်ဃုာ်တၢ်လၤကပီၤဒီးအီၤစ့ၢ်ကီးန့ၣ်လီၤ. သၢတီၤတတီၤန့ၣ် ဖျါဖဲလံာ် 5 မိၤၡ့ဆၢဒိၣ် 6 ဆၢဖိ 7, လံာ် 5 မိၤၡ့ဆၢဒိၣ် 6 ဆၢဖိ 7, ဒီးနဘၣ်သိၣ်က့ၤသီက့ၤနဖိနလံၤလၢအီၤ, ဒီးတုၤနဆ့ၣ်နီၤလၢနဟံၣ်ပူၤ, ဒီးတုၤနပိာ်ကျဲ, ဒီးတုၤနမံလီၤ, ဒီးတုၤနဂဲၤဆၢထၢၣ်ဒီး နဘၣ်ကတိၤတၢ်လၢအဂ့ၢ်အကျိၤလီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးတက့ၢ်. ဆၢကတီၢ်နၣ်ရံၣ်အံၤ ပှၤလၢကလုၢ်အီၣ်လုၢ်ပှၤလၢကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ် ပမိၢ်သရၣ်မုၣ်ဆၣ်ဃံလါခ့ၣ်, အခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢအဝဲစုပူၤလၢ်လၢ်ဆ့ဆ့န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အဆိန့ၣ် ပစံးဘျုးက့ၤကစၢ်ယွၤ လၢအပာ်မူဒံးပှၤ, ဒီးဟ့ၣ်ဒံးပှၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကထံၣ်လိာ်ဘၣ်ပသးဒ်အံၤ, ဒီးပကဘူၣ်သကိးဘါသကိးဘၣ်တၢ်ဒ်အံၤအဃိန့ၣ်လီၤ. ဒီးလီၤဆီဒၣ်တၢ်တနံၤညါအံၤန့ၣ် ပစံးဘျုးက့ၤကစၢ်ယွၤလၢ ပချုးန့ၢ်ဘၣ်ကဒီးက့ၤ လံာ်စီဆှံမုၢ်နံၤအသီကဒီးတဝီ, ဒီးမ့ၢ်တၢ်ဆိၣ်ဂ့ၤလၢပဂီၢ်န့ၣ်လီၤ. ဒီးပကွၢ်က့ၤလံာ်စီဆှံအမုၢ်နံၤဆၢကတီၢ်အံၤန့ၣ်န့ၣ် ပမ့ၢ်ကွၢ်က့ၤတၢ်ပာ်ဖျါန့ၣ်ဒီး ပသ့ၣ်ညါဘၣ်လၢဘၣ်တၢ်ဒုးအိၣ်ထီၣ်အီၤ လံာ်စီဆှံအမုၢ်နံၤဝဲအံၤ ဘၣ်တၢ်ဒုးအိၣ်ထီၣ်အီၤလၢကီၢ်အဲကလံး လၢ ဒီးမ့ၢ်လၢတၢ်ပညိၣ်အီၤန့ၣ်န့ၣ် မ့ၢ်ဝဲဒၣ်လၢ တၢ်အိၣ်ဖှိၣ်သ့ၣ်တဖၣ်ကမၤသကိးတၢ်ဒီး လံာ်စီဆှံကရၢသ့ၣ်တဖၣ်အဂီၢ်န့ၣ်လီၤ. ဒီးဖဲလၢလံာ်စီဆှံအမုၢ်နံၤ ဘၣ်တၢ်မၤအီၤတဘျီလၢ်လၢ်န့ၣ်န့ၣ် ပှၤလၢ တၢ်တကြၢးသးပ့ၤနီၣ်အီၤ, ဒီးပှၤလၢအဘၣ်တၢ်ယၢၤထီၣ်အမံၤထီဘိတထံၣ်ဃီန့ၣ် မ့ၢ်ဝဲဒၣ်ဖိသၣ်မုၣ် Mary Jones န့ၣ်လီၤ. ဖိသၣ်မုၣ်တဂၤအံၤန့ၣ်န့ၣ် အဝဲအိၣ်ဝဲဒၣ်လၢ ကီၢ် Wales, ဒီးဖဲလၢအဝဲအနီၢ်ဆံးဆံးအခါန့ၣ် အဝဲထံၣ်ဘၣ်ဝဲဒၣ်သရၣ်သမါသ့ၣ်တဖၣ်, ဒီးတၢ်အိၣ်ဖှိၣ်သရၣ်သ့ၣ်တဖၣ်, ပှၤစံၣ်တဲၤတဲလီၤတၢ်သးခုကစီၣ်သ့ၣ်တဖၣ် ဖးလံာ်စီဆှံဒီး ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါ စံၣ်တဲၤတဲလီၤတၢ်အခါန့ၣ်န့ၣ် တၢ်ထိးဘၣ်ဝဲသူၣ်သးဒိၣ်မး, ဒီးအဝဲစးထီၣ်ဖဲန့ၣ်န့ၣ် အဝဲသးအိၣ်ဒိးန့ၢ်ဘၣ်ဝဲဒၣ်လံာ်စီဆှံ, သးအိၣ်မၤန့ၢ်ဝဲဒၣ်လံာ်စီဆှံ အဃိန့ၣ်ဒီး အဝဲပာ်လီၤအသးလၢကပှ့ၤန့ၢ်ဝဲဒၣ်လံာ်စီဆှံန့ၣ်လီၤ. ဒီးဖဲန့ၣ်န့ၣ် နၢ်ဟူဝဲဒၣ်လၢသရၣ် တၢ်အိၣ်ဖှိၣ်သရၣ်လၢအမ့ၢ်ဝဲဒၣ် Thomas Charles အဝဲအိၣ်ဒီးအလံာ်စီဆှံခံဘ့ၣ်အဃိန့ၣ်န့ၣ် ဖိသၣ်မုၣ်တဂၤအံၤန့ၣ် ပာ်လီၤအသးလၢအဝဲကပှ့ၤန့ၢ်ဝဲဒၣ်လံာ်စီဆှံအံၤ, ဒီးအဝဲပာ်ဖှိၣ်ဝဲအတိၢ်အစ့ဖိသ့ၣ်တဖၣ်န့ၣ်လီၤ. ဖဲလၢပာ်ဖှိၣ်ဝဲဒၣ်အစ့ပှဲၤထီၣ်လံာ်စီဆှံတဘ့ၣ်အဂီၢ်အဆၢကတီၢ်န့ၣ်န့ၣ် တၢ်တဲဝဲဒၣ်လၢအပၢ်အိၣ်တဆူၣ်အဃိန့ၣ်ဒီး အဝဲဘၣ်သူကွံာ်ဝဲဒၣ်အစ့ဖိဝဲအံၤန့ၣ်လၢအပၢ်အဂီၢ်, ဒီးလၢခံန့ၣ် အဝဲစးထီၣ်ပာ်ဖှိၣ်ကဒီး အတိၢ်ဖိစ့ဖိလၢကပှ့ၤကဒီးလံာ်စီဆှံ ခံဘျီတဘျီ, ဒီးဖဲလၢအတိၢ်ပှဲၤထီၣ်အဆၢကတီၢ်န့ၣ်န့ၣ် အဝဲလဲၤဝဲဒၣ်ဒ်သိးဒီးကပှ့ၤဝဲဒၣ်လံာ်စီဆှံတဘ့ၣ်အံၤန့ၣ်လီၤ. တၢ်စံးဝဲဒၣ်လၢအဝဲကဘၣ်လဲၤတၢ်န့ၣ်န့ၣ် အိၣ်ဝဲဒၣ် စီၤစုၤဝဲဒၣ်အမံၤလး 50 ညါန့ၣ်လီၤ. အဝဲလဲၤဝဲဒီးဖဲလၢအလဲၤတုၤလၢ သရၣ် Thomas Charles အအိၣ်အဆၢကတီၢ်န့ၣ်န့ၣ် သရၣ်အံၤတၢ်တဲဘၣ်အီၤလၢ ယလံာ်စီဆှံတဘ့ၣ်န့ၣ် ယဆါကွံာ်ဝံၤလံ, ယဆါကွံာ်ဝံၤလံအဃိန့ၣ် ဖဲန့ၣ်န့ၣ် အဝဲအသးဘၣ်ဒိဒိၣ်မး ဒီးအဝဲဟီၣ်ဝဲဒၣ်လီၤ. ဒီးဖဲအံၤန့ၣ်န့ၣ် သရၣ်တဂၤအံၤ ခီဖျိလၢအထံၣ်ဘၣ် ဖိသၣ်မုၣ်တဂၤအံၤ တၢ်အိၣ်သးဝဲအံၤဘၣ်နီၤ, အဃိဒီးအဝဲသးကညီၤဘၣ်ဝဲ ဒီးအဝဲဟ့ၣ်လီၤဝဲဒၣ်အလံာ်စီဆှံန့ၣ်လီၤ. ဒီးခီဖျိလၢ ပမ့ၢ်ဘၣ်တဲန့ၣ်န့ၣ် တၢ်ဂ့ၢ်ဝဲအံၤအဃိန့ၣ်န့ၣ် သရၣ်တဂၤအံၤထံၣ်ဘၣ်ဖိသၣ်မုၣ်တဂၤအံၤအတၢ်အိၣ်သးအဃိန့ၣ်ဒီး အဝဲဆှၢနုာ်ဝဲဒၣ်တၢ်ဂ့ၢ်လၢ တၢ်ကဒုးအိၣ်ထီၣ်ဝဲဒၣ်လံာ်စီဆှံလၢကီၢ် Wales အပူၤ သရၣ် Thomas Charles ဖဲန့ၣ်န့ၣ် ပှၤအဂၤတဂၤလၢအမ့ၢ်ဝဲဒၣ်သရၣ် Hugh Purcell န့ၣ်န့ၣ် အဝဲဆီၣ်ထွဲဝဲဒၣ်တၢ်ဂ့ၢ်အံၤဒီးတကးဒံးဘၣ်န့ၣ်န့ၣ် အဝဲတဲဝဲဒၣ်လၢ လံာ်စီဆှံန့ၣ်န့ၣ် တၢ်ကြၢးအိၣ်ဒီးလံာ်စီဆှံလၢ ဟီၣ်ခိၣ်ဒီဘ့ၣ်အဂီၢ်စ့ၢ်ကီးန့ၣ်လီၤ. တမ့ၢ်ထဲလၢကီၢ် Wales အဂီၢ်ဘၣ်. မ့မ့ၢ်တခီန့ၣ်န့ၣ် လံာ်စီဆှံန့ၣ် ကြၢးအိၣ်ဝဲဒၣ်လၢကီၢ်ကိးဘ့ၣ်ဒဲးန့ၣ်လီၤ. ခီဖျိလၢတၢ်ဂ့ၢ်ဝဲအံၤအဃိန့ၣ်န့ၣ် ဖဲ 1804 နံၣ်န့ၣ် အဝဲကီၢ်အဲကလံးဒီး ထံဂၤကီၢ်ဂၤလံာ်စီဆှံကရၢ The British and Foreign Bible Society အိၣ်ထီၣ်ဝဲဒၣ်, ဒီးလၢခံတဆီဘၣ်တဆီန့ၣ်န့ၣ် လံာ်စီဆှံကရၢသ့ၣ်တဖၣ်အံၤန့ၣ် ရၤလီၤဝဲဒၣ်အသးလၢကီၢ်တဘ့ၣ်ဘၣ်တဘ့ၣ်, ဒီးတုၤဝဲဒၣ်လၢပထံပကီၢ်အံၤစ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ဘၣ်တဲလၢဖိသၣ်မုၣ်ဖိအံၤအဃိဒီးလံာ်စီဆှံသ့ၣ်တဖၣ်ဘၣ်တၢ်ရၤလီၤအီၤန့ၣ်န့ၣ် သ့ဝဲဒၣ်စ့ၢ်ကီးလီၤ. အဃိဒီးဖဲလၢလံာ်စီဆှံအမုၢ်နံၤတဘျီလၢ်လၢ်န့ၣ်န့ၣ် အဝဲအံၤ တၢ်မၤလၤကပီၤက့ၤဖိသၣ်မုၣ်တဂၤအံၤ တနံၤအံၤစ့ၢ်ကီးန့ၣ် ပမၤလၤကပီၤဘၣ်က့ၤဖိသၣ်မုၣ် Mary Jones လၢပပာ်ဖျါထီၣ်ဘၣ်အဂ့ၢ်အကျိၤ, ဒီးပဆၢဂ့ၤဆၢဝါလိာ်သကိးပသးစ့ၢ်ကီးလၢ ဖိသၣ်မုၣ်တဂၤအံၤ အတၢ်အဲၣ်ဘၣ်လံာ်စီဆှံ အတၢ်သးအိၣ်ဘၣ်လံာ်စီဆှံ အတၢ်ပာ်လုၢ်ပာ်ပှ့ၤလံာ်စီဆှံအံၤန့ၣ် ကလီၤအသးသ့ၣ်တဖၣ်အံၤ ကလီၤဘၣ်ဒ်လၢပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးအလိၤစ့ၢ်ကီးန့ၣ် အဝဲမ့ၢ်ဝဲဒၣ်ပတၢ်ဆၢဂ့ၤဆၢဝါလိာ်သကိးပသးန့ၣ်လီၤ. ဒီးတနံၤညါအံၤန့ၣ် လၢလံာ်စီဆှံအမုၢ်နံၤန့ၣ်န့ၣ် ယဆိကမိၣ်က့ၤဒီး ဘၣ်ဃးဒီးလံာ်စီဆှံအဂ့ၢ်အကျိၤသ့ၣ်တဖၣ်အံၤန့ၣ် ပဝဲကိးဒံနီၢ်ဂၤဒဲး ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လီၤ. အဃိန့ၣ်ဒီး လံာ်စီဆှံအံၤန့ၣ် ပဖးအီၤ ပရူအီၤ ထီဘိတထံၣ်ဃီဒီး မ့ၢ်တၢ်လၢပသ့ၣ်ညါတ့ၢ်လံအီၤ, ပနၢ်ဟူတ့ၢ်လံ လံာ်စီဆှံအတၢ်စံးဘၣ်တဲဘၣ်သ့ၣ်တဖၣ် ဒီးပှၤစံၣ်တဲၤတဲလီၤတၢ်ဂ့ၢ်သ့ၣ်တဖၣ်အိၣ်စ့ၢ်ကီးဝဲဒၣ်အါမး, ဒီးပဝဲတဂၤဘၣ်တဂၤစ့ၢ်ကီးန့ၣ် ပတၢ်လဲၤခီဖျိ ပတၢ်ပလၢၢ်ဘၣ်လံာ်စီဆှံ, လံာ်စီဆှံလၢပဂီၢ်မ့ၢ်တၢ်ဒ်လဲၣ်ဒ်လဲၣ်န့ၣ်န့ၣ် ပကသ့ၣ်ညါတ့ၢ်လံစ့ၢ်ကီးဝဲဒၣ်န့ၣ်န့ၣ်လီၤ. အဃိန့ၣ်ဒီးတနံၤညါအံၤန့ၣ်န့ၣ် အိၣ်ဒၣ်လၢတၢ်ဒုးသ့ၣ်နီၣ်ထီၣ်က့ၤလိာ်သကိးပသး ဒီးတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်အဂီၢ် ယဃုထၢဝဲဒၣ်တၢ်ဂ့ၢ်ဖိလၢအမ့ၢ်ဝဲဒၣ် လံာ်စီဆှံမ့ၢ်ပတၢ်န့ၢ်သါဒီးပတၢ်ဟ့ၣ်သါလီၤ. လံာ်စီဆှံမ့ၢ်ပတၢ်န့ၢ်သါဒီးပတၢ်ဟ့ၣ်သါန့ၣ်လီၤ. ဒီးပမ့ၢ်ကွၢ်က့ၤ ဘၣ်ဃးဒီးပဝဲပှၤကညီတကလုာ် ပဒိးန့ၢ်ဘၣ်က့ၤပတၢ်န့ၢ်သါလံာ်စီဆှံအဂ့ၢ်အံၤန့ၣ်န့ၣ် လၢပနီၢ်ဆံးဆံးအခါဒ် ပနၢ်ဟူပူညီနုၢ် ဘၣ်တၢ်တဲယူၤန့ၢ်ပှၤ ပဝဲပှၤကညီအတၢ်စံၣ်ဃဲၤတဲဃဲၤ လၢအမ့ၢ်ဝဲဒၣ် ပှၤဒီပုၢ်ဝဲၢ်အိၣ်ဝဲဒၣ်သၢဂၤအဂ့ၢ် ဒီး အဒိၣ်ကတၢၢ်တဂၤန့ၣ်မ့ၢ်ဝဲဒၣ်ပှၤကညီ, ခံဂၤတဂၤန့ၣ်မ့ၢ်ဝဲဒၣ်ကိၣ်လၤသူ, သၢဂၤတဂၤန့ၣ်န့ၣ်မ့ၢ်ဝဲဒၣ်ကိၣ်လၤဝါဘၣ်နီၤ. ဒီးတၢ်တဲဝဲဒၣ်လၢအဒိၣ်ကတၢၢ်လၢအမ့ၢ်ဖိဝဲၢ်ကိ ပှၤကညီတဂၤအံၤန့ၣ်န့ၣ် ကစၢ်ယွၤဟဲဒီးဟ့ၣ်လီၤအီၤ လံာ်ထူဖးဒိၣ်တထူ လၢ ဒီးအတၢ်တဲဘၣ်အီၤလၢ လံာ်ထူဝဲအံၤန့ၣ်န့ၣ် မ့ၢ်လံာ်လုၢ်ဒိၣ်ပှ့ၤဒိၣ်လီၤ. အဃိန့ၣ်န့ၣ် နမ့ၢ်ဖးအီၤဒီး နကကူၣ်ဘၣ်ကူၣ်သ့ထီၣ် နတၢ်အိၣ်မူကဒိၣ်ထီၣ်ထီထီၣ် ကလဲၤထီၣ်လဲၤထီလီၤ. ဒီးတၢ်တဲဝဲဒၣ်လၢပှၤကညီတဂၤအံၤန့ၣ် ဖိဝဲၢ်ကိတဂၤအံၤန့ၣ် မ့ၢ်ပှၤတဂၤလၢအမၤတၢ်ဆူၣ်ဒိၣ်မး ဒီးအတၢ်မၤအါအဃိသတးန့ၣ် ဖဲလၢ ကစၢ်ယွၤဟ့ၣ်လီၤအီၤလံာ်တထူန့ၣ် အဝဲတီၣ်ထီၣ်ဝဲဒၣ်လၢသ့ၣ်ခိၣ်ဆၢၣ်အလိၤ, ဒီးဖဲလၢအဝဲက့ၤဝဲဒၣ်အဆၢကတီၢ်န့ၣ် သးပ့ၤနီၣ်တ့ၢ်ကွံာ်ဝဲဒၣ်န့ၣ်လီၤ. ဒီးလၢခံဖဲလၢအဝဲသ့ၣ်နီၣ်ထီၣ်က့ၤအသးဒီး အဝဲဟဲကွၢ်ဃုက့ၤအလံာ်တဘ့ၣ်အံၤအခါန့ၣ်န့ၣ် လံာ်ထူတထူအံၤအခါန့ၣ် အဝဲတထံၣ်ဝဲဒၣ်လၢၤဘၣ်. ပအူအီၣ်ကွံာ်ခဲလၢာ်ခဲဆ့ ဒီးလံာ်ထူအံၤန့ၣ် လီၤမၢ်ကွံာ်န့ၢ်အီၤဒီး အဝဲလီၤကီက့ၤဝဲဘၣ်ဆၣ်သနာ်က့ဒီး မၤဝဲတသ့လၢၤဘၣ်န့ၣ်လီၤ. အဃိန့ၣ် ပှၤကညီတကလုာ်အံၤ တၢ်တဲဝဲဒၣ်လၢစးထီၣ်ဖဲလၢ မ့ၢ်လၢပတပာ်ကဲပတၢ်န့ၢ်သါလၢအိၣ်ဒီးပှၤ ပတပာ်လုၢ်ပာ်ပှ့ၤပတၢ်န့ၢ်သါအဃိသတးန့ၣ် အဝဲအံၤ ပတၢ်အိၣ်မူအိၣ်ဂဲၤသ့ၣ်တဖၣ် ပကတဲန့ၣ်မးလၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ် ဖုၣ်လီၤဖုၣ်လီၤက့ၤဝဲဒၣ် ဒီးပတၢ်အိၣ်မူအိၣ်ဂဲၤအပတီၢ်သ့ၣ်တဖၣ်စ့ၢ်ကီးန့ၣ် ဖုၣ်လီၤက့ၤဝဲဒၣ်ဘၣ်နီၤ. ဒီးတချုးလၢတၢ်သးခုကစီၣ်ဟဲနုာ်လီၤဒံးအဆၢကတီၢ်န့ၣ်န့ၣ် ပပှၤကညီတကလုာ်အံၤန့ၣ် ပဘၣ်အိၣ်လၢမံခိၣ်သိၣ်လးအကျါ, ပဘၣ်ပျံၤဘၣ်ဖုးတၢ်, ပဘၣ်တၢ်ဆီၣ်ဘံၣ်ဆီၣ်ဘၢပှၤ, ပဘၣ် လဲၣ် ပတၢ်အိၣ်မူအိၣ်ဂဲၤအပတီၢ်သ့ၣ်တဖၣ်န့ၣ် ပဘၣ်တၢ်ထံၣ်ပှၤလၢ ပှၤအရၢအစၢသ့ၣ်တဖၣ်ဒၣ်လဲာ်န့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး ထါထူထါယွၤဖိတခါလၢ ပဝဲပှၤကညီကလုာ်သ့ၣ်တဖၣ်အဂီၢ်လၢဘၣ်တၢ်စံၣ်ဃဲၤတဲဃဲၤအီၤဒီး အဝဲသ့ၣ်တဖၣ် နၢ်ဟူတ့ၢ်လံဝဲ သ့ၣ်ညါတ့ၢ်လံဝဲအီၤန့ၣ်န့ၣ် မ့ၢ်ဝဲဒၣ် လံာ်ထူလံာ်စ့ လံာ်ပာ်ယွၤ လံာ်လီၤမၢ်ဖျါလၢကိၣ်လၤန့ၣ်လီၤ. အဃိန့ၣ်ဒီး ပပှၤကညီတကလုာ်အံၤန့ၣ်န့ၣ် အဝဲသ့ၣ် အိၣ်ဒီးတၢ်နာ်တမံၤအံၤ, ဒီးအိၣ်ဒီးတၢ်မုၢ်လၢ်ဝဲဒၣ်လၢ မုၢ်တနံၤန့ၣ် ပုၢ်ဒ့ဝါလၢအမ့ၢ်ကိၣ်လၤဝါသ့ၣ်တဖၣ် ကဟဲဆှၢန့ၢ်က့ၤအဝဲသ့ၣ် အလံာ်ထူလံာ်စ့လံာ်ပာ်ယွၤဝဲအံၤန့ၣ်လီၤ. ဒ်အဝဲသ့ၣ်အိၣ်ဒီးတၢ်မုၢ်လၢ်အသိးန့ၣ် မ့ၢ်မၤန့ၢ်က့ၤဝဲဒၣ် အလံာ်ထူလံာ်စ့ဝဲအံၤန့ၣ် အဝဲသ့ၣ်အတၢ်အိၣ်မူန့ၣ် ကကူၣ်သ့ကူၣ်ဘၣ်ထီၣ်က့ၤဒီးအတၢ်အိၣ်မူကဒိၣ်ထီၣ်ထီထီၣ်က့ၤလၢတၢ်ကိးကပၤဒဲးအပူၤန့ၣ်လီၤ. ဒီးလၢခံပမ့ၢ်ဘၣ်တဲလၢဖုၣ်န့ၣ် missionary သရၣ်သ့ၣ်တဖၣ်ဟဲဝဲဒၣ်, ဒီးတဆီဘၣ်တဆီဟဲတုၤလၢပထံပကီၢ်, ဒီးဟဲတုၤလၢပပှၤကလုာ်ပှၤကညီသ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. ဒီးပပှၤကညီတကလုာ်အံၤ ဖဲလၢအထံၣ်ဘၣ်ပုၢ်ဒ့ဝါအဆၢကတီၢ်န့ၣ်န့ၣ် အဝဲအံၤ အဝဲသ့ၣ်တဖၣ် ပာ်ဖျါထီၣ်ဝဲဒၣ် အတၢ်မ့ၢ်တၢ် အတၢ်ကွၢ်လၢ်ဘၣ်နီၤ, အတၢ်ကွၢ်လၢ်ဝဲဒၣ်အလံာ်ထူလံာ်စ့ဝဲအံၤအကျဲ, ဒီးဖဲန့ၣ်န့ၣ် missionary သရၣ်သ့ၣ်တဖၣ်အံၤန့ၣ်န့ၣ် သ့ၣ်ညါဝဲ နၢ်ပၢၢ်ဝဲဒၣ်ပှၤကညီသ့ၣ်တဖၣ်အံၤအတၢ်လိၣ်ဘၣ်. အဃိန့ၣ်န့ၣ်ဒီး ပမ့ၢ်ဘၣ်တဲန့ၣ် ဘၣ်တၢ်ထုးထီၣ်န့ၢ်ပှၤလၢပပှၤ ဒုးအိၣ်ထီၣ်န့ၢ်က့ၤပှၤလၢပပှၤကညီအလံာ်အလဲၢ်သ့ၣ်တဖၣ်ဘၣ်နီၤ, ဘၣ်တၢ်ဒုးအိၣ်ထီၣ်န့ၢ်က့ၤပှၤလၢပပှၤကညီအလံာ်အလဲၢ်, ဝံၤအလီၢ်ခံန့ၣ်ဒီး လံာ်အဆိကတၢၢ်တဘ့ၣ်လၢဘၣ်တၢ်ကျိးထံန့ၢ်က့ၤပှၤလၢ ပှၤကညီကျိာ်န့ၣ် အဝဲမ့ၢ်ဝဲဒၣ်ပလံာ်စီဆှံန့ၣ်လီၤ. သရၣ် Francis Mason လၢမ့ၢ်ဝဲဒၣ်သရၣ်မ့ၢ်စံ အဝဲကျိးထံန့ၢ်က့ၤပပှၤကညီအလံာ်စီဆှံဝဲအံၤဆူ လံာ်စီဆှံဝဲအံၤဆူပပှၤကညီကျိာ် ဒီးပှၤလၢအမၤစၢၤအီၤန့ၣ်မ့ၢ်ဝဲဒၣ်သရၣ်ကွၢ်လၢ်န့ၣ်လီၤ. အဃိန့ၣ်ဒီး မ့တမ့ၢ်လၢအဝဲသ့ၣ်တဖၣ်အတၢ်အဲၣ်အတၢ်သူၣ်အိၣ်သးအိၣ်ဘၣ်ပပှၤကညီကလုာ်, ဒီးမ့တမ့ၢ်လၢအဝဲသ့ၣ်အတၢ်ဂုာ်ကျဲးစၢးဒီးဟ့ၣ်လီၤအသးအဃိန့ၣ်န့ၣ် ဘၣ်သ့ၣ်သ့ၣ်တနံၤညါအံၤန့ၣ်န့ၣ် မ့ၢ်ပကဖးဘၣ်လံာ်စီဆှံလၢပကျိာ်ဧါ ပတဖးဘၣ်န့ၣ် ပတသ့ၣ်ညါစ့ၢ်ကီးဘၣ်န့ၣ်လီၤ. အဃိန့ၣ် ခီဖျိလၢအဝဲသ့ၣ်အတၢ်အဲၣ်အတၢ်သးအိၣ်အဃိဒီး တနံၤညါအံၤ ပဒိးန့ၢ်က့ၤဝဲဒၣ် ပတၢ်န့ၢ်သါ လုၢ်ဒိၣ်ပှ့ၤဒိၣ်လၢအမ့ၢ်ဝဲဒၣ်ကစၢ်ယွၤအကလုၢ်ကထါလံာ်စီဆှံဝဲအံၤ, အဝဲအံၤမ့ၢ်ဝဲဒၣ်ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢပဝဲကိးဒံနီၢ်ဂၤဒဲးအဂီၢ် လၢပကဒိးန့ၢ်ဘၣ်က့ၤတၢ်န့ၢ်သါလုၢ်ဒိၣ်ပှ့ၤဒိၣ်ဝဲအံၤန့ၣ်လီၤ. ခီဖျိလၢပန့ၢ်သါဘၣ်က့ၤလံာ်စီဆှံအဃိန့ၣ်န့ၣ် အဝဲအံၤ ပသ့ၣ်ညါဘၣ်က့ၤကစၢ်ယွၤ, ကစၢ်ယွၤလၢအမူဝဲတဂၤ, ကစၢ်ယွၤလၢအမ့ၢ်အတီတဂၤ, ဒီးအဒိၣ်ကတၢၢ်န့ၣ်န့ၣ် ပတၢ်န့ၢ်သါအဒိၣ်ကတၢၢ်အီၤန့ၣ်န့ၣ်မ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤဒီးတၢ်မူထူယိာ်န့ၣ်လီၤ. ပတၢ်န့ၢ်သါအဒိၣ်ကတၢၢ်န့ၣ်မ့ၢ်တၢ်အုၣ်က့ၤခီၣ်က့ၤဒီးတၢ်မူထူယိာ်န့ၣ်လီၤ. ပကွၢ်က့ၤလံာ်စီဆှံဒီတဘ့ၣ်ညါအံၤန့ၣ်န့ၣ် ဘၣ်တၢ်ကွဲးအီၤလၢပှၤအါဂၤ ဒီးဘၣ်တၢ်ပာ်ဖှိၣ်အီၤလၢတၢ်ကွဲးအါဘ့ၣ် အိၣ်ဒီးအတၢ်ဂ့ၢ်တၢ်ကျိၤသ့ၣ်တဖၣ်လၢအလီၤဆီလိာ်သးသ့ၣ်တဖၣ်အါမံၤအါမျိုး ဘၣ်ဆၣ်သနာ်က့န့ၣ်ဒီး အတၢ်ဂ့ၢ်မိၢ်ပှၢ် ထဲတမံၤဧိၤလၢအလီၤပလိာ်သးန့ၣ်န့ၣ် အဝဲမ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤအဂ့ၢ်န့ၣ်လီၤ. ခီဖျိလၢလံာ်စီဆှံပာ်ဖျါန့ၢ်ပှၤအဃိဒီး ပသ့ၣ်ညါဘၣ်က့ၤ တၢ်အုၣ်က့ၤခီၣ်က့ၤဝဲအဂ့ၢ်လီၤ. မ့တမ့ၢ်လၢလံာ်စီဆှံအဃိန့ၣ်န့ၣ် တၢ်အုၣ်က့ၤခီၣ်က့ၤန့ၣ်န့ၣ် တဘၣ်တဲလၢပကန့ၢ်သါတဂ့ၤ, ထဲလၢပကသ့ၣ်ညါအီၤမ့ၢ်ဂ့ၤ, ပကနၢ်ပၢၢ်အီၤမ့ၢ်ဂ့ၤ, ပကနာ်အီၤမ့ၢ်ဂ့ၤန့ၣ် အဝဲတသ့ဝဲဒၣ်ဘၣ်န့ၣ်လီၤ. လံာ်စီဆှံပာ်ဖျါန့ၢ်က့ၤပှၤ လၢကစၢ်ယွၤန့ၣ် အိၣ်ဒီးအတၢ်တိာ်ပာ် လၢကအုၣ်က့ၤခီၣ်က့ၤပှၤဟီၣ်ခိၣ်ဖိလၢတၢ်ဒဲးဘး ဒီးကဟ့ၣ်က့ၤဝဲဒၣ်လၢတၢ်မူထူယိာ်န့ၣ်လီၤ. အဃိဒီးခီဖျိလၢလံာ်စီဆှံအဃိန့ၣ် ပသ့ၣ်ညါဘၣ်က့ၤတၢ်အုၣ်က့ၤခီၣ်က့ၤအဂ့ၢ်, တၢ်အုၣ်က့ၤခီၣ်က့ၤအကျဲ, ဒီးတၢ်အုၣ်က့ၤခီၣ်က့ၤတဖၣ်အံၤ မ့ၢ်တၢ်လၢပဒိးန့ၢ်ဘၣ်အီၤအဂ့ၢ်န့ၣ် အဝဲလံာ်စီဆှံပာ်ဖျါန့ၢ်ပှၤန့ၣ်လီၤ. အဃိန့ၣ်ဒီးဖဲမုၢ်က ပှၤပၢၤလီၢ်ဆ့ၣ်နီၤဖးဖျါဝဲဒၣ် 1 ယိၤဟၣ် အဆၢဒိၣ် 5 အဆၢဖိ 13 န့ၣ်, တၢ်န့ၣ်တဖၣ်ယကွဲးန့ၢ်သု ဒ်သိးသုကသ့ၣ်ညါလၢ သုအိၣ်ဒီးတၢ်မူအထူအယိာ်လၢ သုစူၢ်က့ၤနာ်က့ၤယွၤအဖိခွါအမံၤအဃိလီၤ. အဝဲအံၤန့ၣ်န့ၣ် လံာ်စီဆှံမၤလီၤတံၢ်က့ၤပှၤလၢ ပန့ၢ်သါဘၣ်က့ၤတၢ်အုၣ်က့ၤခီၣ်က့ၤတၢ်မူထူယိာ် ခီဖျိပနာ်ကစၢ်ယ့ၣ်ၡူးခရံာ်န့ၣ်လီၤ. ဒီးအါန့ၢ်န့ၣ် ဖဲလံာ်ယိၤဟၣ် 3:16 ဝဲအံၤဒ်ပသ့ၣ်ညါပဝဲကိးဒံနီၢ်ဂၤဒဲးလီၤ. ကစၢ်ယွၤအဲၣ်ပှၤ ဒီးဟ့ၣ်လီၤဖိခွါထဲတဂၤဃီ ဒ်သိးဒီး ပသုတတုၤဆူတၢ်ဒဲးဘးလီၤထူလီၤယိာ်တဂ့ၤဒီး ပကန့ၢ်က့ၤတၢ်မူထူယိာ်အဂီၢ်န့ၣ်န့ၣ် အဝဲလံာ်စီဆှံတတီၤညါအံၤ ပာ်ဖျါထီၣ်န့ၢ်ပှၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. အဃိန့ၣ်ဒီး ဖဲလၢပဒိးန့ၢ်က့ၤတၢ်အုၣ်က့ၤခီၣ်က့ၤအဆၢကတီၢ်န့ၣ် အဝဲအံၤပသ့ၣ်ညါလၢ ပထူၣ်ဖျဲးထီၣ်ကွံာ်လၢတၢ်ဒဲးဘး, ပထူၣ်ဖျဲးထီၣ်ကွံာ်လၢမုၣ်ကီၤလံၢ်အတၢ်စၢဃာ်, ပထူၣ်ဖျဲးထီၣ်ကွံာ်လၢတၢ်ခံးတၢ်နၤအစိကမီၤသ့ၣ်တဖၣ်, ပထူၣ်ဖျဲးထီၣ်လၢတၢ်ဆူးတၢ်ဆါ တၢ်သူၣ်အုးသးအုး ဒီးအဒိၣ်ကတၢၢ်န့ၣ်န့ၣ် ပထူၣ်ဖျဲးထီၣ်ဝဲဒၣ်လၢတၢ်သံလီၤထူလီၤယိာ်စ့ၢ်ကီးန့ၣ်လီၤ. အဃိဒီး တၢ်အုၣ်က့ၤခီၣ်က့ၤအတၢ်န့ၢ်သါဝဲအံၤန့ၣ်န့ၣ် မ့ၢ်ဝဲဒၣ် တၢ်လၤကပီၤအတၢ်န့ၢ်သါ, တၢ်စိတၢ်ကမီၤအတၢ်န့ၢ်သါ, ခီဖျိလၢ ပနာ်ကစၢ်ခရံာ်အဃိ, ပနာ်ကစၢ်ယွၤအဃိဒီး အဝဲအံၤပကဲထီၣ်ဘၣ်က့ၤ ယွၤအဖိသ့ၣ်တဖၣ်နီၢ်နီၢ်, ကစၢ်ယွၤဟ့ၣ်က့ၤပှၤတၢ်န့ၢ်သါလၢအမ့ၢ်ပကဲထီၣ်ဘၣ်က့ၤဝဲဒၣ်အဖိန့ၣ်လီၤ. အဃိန့ၣ်ဒီးဖဲရိမ့ၤ 8:17 အီၤန့ၣ်တဲဝဲဒၣ်, ပမ့မ့ၢ်အဖိဒီး ပမ့ၢ်စ့ၢ်ကီးပှၤန့ၢ်ဘၣ်သါတၢ်, ယွၤအပှၤန့ၢ်ဘၣ်သါတၢ်, ပှၤန့ၢ်သါဃုာ်တၢ်ဒီးခရံာ်လီၤ. အဝဲအံၤ ပန့ၢ်သါဃုာ်ဘၣ်က့ၤတၢ်ဒီးခရံာ်, ဒီးမုၢ်တနံၤန့ၣ်န့ၣ် အဝဲအံၤ ပကက့ၤအိၣ်ဃုာ်ဘၣ်က့ၤဒီးကစၢ်ယ့ၣ်ၡူးခရံာ်, ဒီးပကက့ၤအိၣ်ဘၣ်က့ၤတပူၤဃီဒီးကစၢ်ယွၤလီၤထူလီၤယိာ်န့ၣ်လီၤ. Abraham Lincoln န့ၣ်စံးဝဲဒၣ်လၢ ယနာ်လၢလံာ်စီဆှံန့ၣ် မ့ၢ်တၢ်ဟ့ၣ်အဂ့ၤကတၢၢ်လၢယွၤဟ့ၣ်လီၤပှၤဟီၣ်ခိၣ်ဖိ, ဒီးတၢ်အုၣ်က့ၤခီၣ်က့ၤလၢပှၤဟီၣ်ခိၣ်ဖိအဂီၢ်, ဒီးမ့ၢ်ကျဲအဂ့ၤကတၢၢ်တဘိလၢပကရ့ဒီးယွၤခီဖျိပကဖးယွၤအကလုၢ်ကထါအံၤန့ၣ်လီၤ. ဒီးလၢခံတမံၤအံၤန့ၣ်န့ၣ် လံာ်စီဆှံဝဲအံၤန့ၣ်န့ၣ် မ့ၢ်ဝဲဒၣ်ပတၢ်န့ၢ်သါလုၢ်ဒိၣ်ပှ့ၤဒိၣ်အဃိဒီး ပကဘၣ်ဟံးဃာ်ပၢၤဃာ်အီၤန့ၣ်လီၤ. ဘၣ်ဟံးဃာ်ပၢၤဃာ်အီၤလီၤ. ဟီၣ်ခိၣ်ချၢပကွၢ်က့ၤ ပှၤအိၣ်ဝဲဒၣ်အါကလုာ်အါမျိုး, ဒီးအိၣ်ဒီးအတၢ်န့ၢ်သါသ့ၣ်တဖၣ်ဂၤမံၤဂၤမျိုးစ့ၢ်ကီးန့ၣ်လီၤ. ပှၤတကလုာ်ဒီးတကလုာ်န့ၣ် အိၣ်ဒီးအလုၢ်အလၢ်အထူသနူအတၢ်ဆဲးတၢ်လၤအတၢ်န့ၢ်သါသ့ၣ်တဖၣ်, ပှၤတဂၤဘၣ်တဂၤစ့ၢ်ကီးန့ၣ် အိၣ်ဒီးအတၢ်န့ၢ်သါ, တၢ်န့ၢ်သါလၢနီၢ်ခိအိၣ်, တၢ်န့ၢ်သါလၢနီၢ်သးအိၣ်, ဒီးပှၤလၢအပာ်လုၢ်ပာ်ပှ့ၤအတၢ်န့ၢ်သါအိၣ်ဝဲအသိးန့ၣ် ပှၤလၢအတပာ်လုၢ်ပာ်ပှ့ၤအတၢ်န့ၢ်သါစ့ၢ်ကီးန့ၣ် အိၣ်ဝဲဒၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ပဝဲပှၤစူၢ်က့ၤနာ်က့ၤတၢ်တနံၤညါအံၤ ကိးဒံနီၢ်ဂၤဒဲး ပတၢ်န့ၢ်သါ မ့ၢ်လံာ်စီဆှံ ယွၤအကလုၢ်ကထါ, မ့ၢ်ပဆိကမိၣ်လၢအဂ့ၤကစီဒီဧါ, မ့ၢ်ပပာ်လုၢ်ပာ်ပှ့ၤအီၤ ပပာ်ဒိၣ်ပာ်ကဲအီၤ ပဟံးဃာ်ပၢၤဃာ်အီၤလၢပသးပူၤထဲလဲၣ်. မ့ၢ်ပပာ်လုၢ်ပာ်ပှ့ၤဒၣ်ထဲလၢတၢ်လၢအဘၣ်ဃးဒီးနီၢ်ခိတကပၤ, ဒီးပသးပ့ၤနီၣ်ကွံာ် ပတၢ်န့ၢ်သါအဒိၣ်ကတၢၢ်လၢအမ့ၢ်ကစၢ်ယွၤအကလုၢ်ကထါအံၤဧါ. အဝဲအံၤအလီၢ်အိၣ်လၢပကဘၣ်ဆိကမိၣ်သကိးန့ၣ်လီၤ. လံာ်စီဆှံမ့ၢ်ပတၢ်န့ၢ်သါအဒိၣ်ကတၢၢ်ဒီး မ့ၢ်ဝဲဒၣ်နီၣ်ဝံာ်ခံ, နီၣ်ဝံာ်ခံတခါလၢကအိးထီၣ်န့ၢ်ပှၤတြဲၤ, လၢပကန့ၢ်သါဘၣ်တၢ်ခဲလၢာ်ခဲဆ့အဂီၢ်န့ၣ်လီၤ. တၢ်ထူးတၢ်တီၤ တၢ်လုၢ်ဒိၣ်ပှ့ၤဒိၣ် တၢ်ခဲလၢာ်ခဲဆ့န့ၣ်အိၣ်ဝဲဒၣ်လၢအပူၤ, လၢပပှ့ၤအီၤတသ့ ပပှ့ၤအီၤတလၢာ် ပပှ့ၤအီၤတန့ၢ်သ့ၣ်တဖၣ်န့ၣ်လီၤ. အဃိန့ၣ်ဒီး တနံၤအံၤလၢပကပာ်ဒိၣ်တၢ်ဂုၤတၢ်ဂၤအလီၢ်န့ၣ်န့ၣ် ပကသ့ၣ်နီၣ်ထီၣ်က့ၤပတၢ်န့ၢ်သါ လၢအမ့ၢ်ကစၢ်ယွၤအကလုၢ်ကထါဝဲအံၤ ပကဃၣ်ဃီၤက့ၤပသးဆူလံာ်စီဆှံအအိၣ်, ပကဟဲက့ၤက့ၤဆူလံာ်စီဆှံအအိၣ်, back to the Bible, ဒီးပကတိၢ်န့ၢ်ဟံးဃာ်လၢပသးပူၤ ဒီးပကမူထွဲမၤထွဲက့ၤအီၤန့ၣ်တက့ၢ်. လံာ်စီဆှံမ့ၢ်ကစၢ်ယွၤအကလုၢ်, အဃိန့ၣ်န့ၣ်ဒီး ပမ့ၢ်ဖးအီၤန့ၣ် အဝဲပကနၢ်ဟူကစၢ်ယွၤကတိၤတၢ်ဒီးပှၤလီၤ. ပှၤကွဲးတၢ်တဂၤတဲဝဲဒၣ်လၢ နမ့ၢ်အိၣ်ယံၤဒီးလံာ်စီဆှံဒီး ကစၢ်ယွၤစ့ၢ်ကီးကအိၣ်ဘှီၣ်ဝဲဒၣ်လီၤ. နမ့ၢ်အိၣ်ယံၤဒီးလံာ်စီဆှံဒီး ကစၢ်ယွၤစ့ၢ်ကီးကအိၣ်ဘှီၣ်ဝဲဒၣ်လီၤ. ဘၣ်မနုၤလဲၣ် နမ့ၢ်အိၣ်ယံၤဒီးလံာ်စီဆှံန့ၣ် ကစၢ်ယွၤကတိၤတၢ်န့ၣ်တနၢ်ဟူဘၣ်နီၤ. နမ့ၢ်တဖးအီၤ နမ့ၢ်အိၣ်ယံၤဒီးန့ၣ် ကစၢ်ယွၤကတိၤတၢ်ဒီးပှၤန့ၣ် ပနၢ်ဟူတသ့ဘၣ်. ကလီၤဂာ်ဒ်ကစၢ်ယွၤအိၣ်ဘှီၣ်ဝဲဒၣ်လၢပဂီၢ်အသိးန့ၣ်လီၤ. ဒီးတၢ်ကတိၤလုၢ်ဒိၣ်ပှ့ၤဒိၣ်အဂၤတဘီန့ၣ် တဲဝဲဒၣ်လၢ လၢဟီၣ်ခိၣ်အံၤတၢ်ကတိၤလၢအရ့ဒိၣ်ကတၢၢ်န့ၣ် မ့ၢ်ယွၤအတၢ်ကတိၤလီၤ. ဒီးတၢ်ကတိၤတဖၣ်အံၤ နကထံၣ်န့ၢ်အီၤဖဲနဖးလံာ်စီဆှံအခါန့ၣ်လီၤ. တၢ်ကတိၤလၢအရ့ဒိၣ်ကတၢၢ်လၢဟီၣ်ခိၣ် မ့ၢ်ဒၣ်ကစၢ်ယွၤအတၢ်ကတိၤလီၤ. တၢ်ကတိၤအံၤနကထံၣ်န့ၢ်အီၤဖဲနဖးလံာ်စီဆှံအခါန့ၣ်လီၤ. အဃိန့ၣ်ဒီးတနံၤညါအံၤ ပဝဲသ့ၣ်တဖၣ်လၢပဂီၢ်န့ၣ်န့ၣ် မတၤအတၢ်ကတိၤန့ၣ် အရ့ဒိၣ်ကတၢၢ်လၢပဂီၢ်လဲၣ်. ပကဆိကမိၣ်က့ၤ ဒီးသရၣ်ဖးဒိၣ် D.L. Moody တခီန့ၣ်န့ၣ် တဲဝဲဒၣ် တၢ်ဒဲးဘးန့ၣ် ကဒုးယံၤထီၣ်နၤဒီးလံာ်စီဆှံ, မ့မ့ၢ်လံာ်စီဆှံန့ၣ် ကဒုးယံၤထီၣ်နၤဒီးတၢ်ဒဲးဘးလီၤ. အဝဲမ့ၢ်ဝဲတီဝဲလီၤ. ပမ့ၢ်ဟံးဃာ်ပၢၤဃာ်လံာ်စီဆှံလၢပသးပူၤန့ၣ်န့ၣ် ကမၤလီၤဖးပှၤ ကဒုးယံၤထီၣ်ပှၤဒီးတၢ်ဒဲးဘးန့ၣ်လီၤ. Saint Jerome လၢအမ့ၢ်ပှၤပာ်ဒိၣ်ပာ်ကဲလံာ်စီဆှံတဂၤတခီန့ၣ် အဝဲတဲဝဲဒၣ် To ignore the Bible is to ignore Christ န့ၣ်လီၤ. နမ့ၢ်တပာ်ဒိၣ်ပာ်ကဲ ပာ်လုၢ်ပာ်ပှ့ၤလံာ်စီဆှံန့ၣ် အဝဲအံၤမ့ၢ်ဒၣ်နတပာ်လုၢ်ပာ်ပှ့ၤကစၢ်ခရံာ်န့ၣ်လီၤ. အဃိန့ၣ်ဒီးတနံၤညါအံၤ ပတၢ်အိၣ်မူတၢ်လဲၤခီဖျိ တဘီၣ်တညီဘၣ်, တမုာ်တလၤဘၣ်, တၢ်ကီတၢ်ခဲတၢ်လ့ပစီသ့ၣ်တဖၣ် ဝးတရံးပှၤ တၢ်လီၤပျံၤလီၤဖုးသ့ၣ်တဖၣ်အိၣ်လၢပခိၣ်ပဃၢၤ ပဝဲကိးဒံနီၢ်ဂၤဒဲး ပအိၣ်ဒီးတၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘီ, ဒီးပတအိၣ်ဒီးနီၢ်ခိအတၢ်ဘံၣ်တၢ်ဘၢ, ပတအိၣ်ဒီးသးအတၢ်ဘံၣ်တၢ်ဘၢစ့ၢ်ကီးဘၣ်. ဘၣ်ဆၣ်ဒီးပှၤကူၣ်ဘၣ်ကူၣ်သ့တဂၤအတၢ်ကတိၤတဘီတဲဝဲဒၣ် ဖဲနဘိၣ်ဘံဃာ်နသးဒီးကစၢ်ယွၤအကလုၢ်ကထါန့ၣ် ကမ့ၢ်ဝဲတၢ်ဘံၣ်တၢ်ဘၢအဒိၣ်ကတၢၢ်လၢနသးသမူဒီတစိၤအဂီၢ်န့ၣ်လီၤ. ဖဲနဘိၣ်ဘံဃာ်နသးလၢကစၢ်ယွၤအကလုၢ်ကထါန့ၣ် ကမ့ၢ်ဝဲတၢ်ဘံၣ်တၢ်ဘၢအဒိၣ်ကတၢၢ်လၢနသးသမူဒီတစိၤအဂီၢ်န့ၣ်လီၤ. တမ့ၢ်တဘျးဖိဘၣ်, တမ့ၢ်တစိၤတလီၢ်ဘၣ်. အဝဲကမ့ၢ်ဝဲဒၣ်လၢ နတၢ်အိၣ်မူတစိၤသးအဂီၢ်, ပမ့ၢ်ဘိၣ်ဘံဃာ်ပသးလၢကစၢ်ယွၤအကလုၢ်ကထါန့ၣ် ပကဒိးန့ၢ်ဝဲဒၣ် နီၢ်ခိတၢ်ဘံၣ်တၢ်ဘၢ နီၢ်သးတၢ်ဘံၣ်တၢ်ဘၢခဲလၢာ်ခဲဆ့န့ၣ်လီၤ. အဃိန့ၣ်ဒီးတနံၤညါအံၤ ပမ့ၢ်ဟံးဃာ်ပၢၤဃာ်က့ၤပတၢ်န့ၢ်သါလၢကစၢ်ယွၤအကလုၢ်ကထါလၢပသးကံၢ်ပူၤန့ၣ်ဒီး လံာ်စီဆှံဝဲအံၤန့ၣ် ကစိာ်ဆှၢပှၤလၢပသးသမူတၢ်လဲၤဒီတကတီၢ်ညါအပူၤ ဒီးပတၢ်အိၣ်မူအံၤန့ၣ် ကပှဲၤဝဲဒၣ်ဒီးတၢ်မၤန့ၢ်မၤနၢၤန့ၣ်လီၤ. ဒီးတၢ်ဆူညါတမံၤန့ၣ်န့ၣ် တၢ်န့ၢ်သါလၢပဒိးန့ၢ်အီၤ ပဟံးဃာ်ပၢၤဃာ်အီၤဝံၤန့ၣ်ဒီး ပကဘၣ်ဟ့ၣ်သါက့ၤကဒီးဆူညါန့ၣ်လီၤ. ပကဘၣ်ဟ့ၣ်သါက့ၤကဒီးလီၤ. ပတဘၣ်ဒုးကတၢၢ်ကွံာ်အီၤဖဲပစုပူၤဘၣ်. တၢ်အဂ့ၤကတၢၢ်လၢပကဟ့ၣ်သါက့ၤပဖိပလံၤသ့ၣ်တဖၣ်န့ၣ်န့ၣ်မ့ၢ်ဒၣ် လံာ်စီဆှံကစၢ်ယွၤအကလုၢ်ကထါလီၤ. ပမိၢ်ပပၢ်ပဖံဖုသ့ၣ်တဖၣ်ဟ့ၣ်သါတ့ၢ်လံပှၤလီၤ. အဝဲသ့ၣ်တဖၣ် ပဝဲကိးဒံနီၢ်ဂၤဒဲး ပမ့ၢ်ကွၢ်က့ၤ ပမ့ၢ်ဆိကမိၣ်က့ၤန့ၣ်န့ၣ် စးထီၣ်လၢပကတိၤထီၣ်တၢ်သ့သီသီဖိန့ၣ် အဝဲပဘၣ်တၢ်သိၣ်လိပှၤလၢလံာ်စီဆှံ ဒီးလၢပမိၢ်ပပၢ်မ့ၢ်ဂ့ၤ, မ့တမ့ၢ်ဒီးလၢပသရၣ်သမါသ့ၣ်တဖၣ်မ့ၢ်ဂ့ၤ, ဖိသၣ်ဖိလၢအကတိၤထီၣ်တၢ်သ့သီသီတဂၤန့ၣ်န့ၣ် ဘၣ်တၢ်ဒုးရူၢ်အီၤ လၢထံလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. အဝဲအံၤန့ၣ်န့ၣ် ပဝဲကိးဒံနီၢ်ဂၤဒဲးပသ့ၣ်ညါ အဝဲပာ်ဖျါထီၣ်ဝဲဒၣ်လၢ ပမိၢ်ပၢ်ဖံဖုသ့ၣ်တဖၣ်န့ၣ်န့ၣ် အဝဲသ့ၣ်တဖၣ် အိၣ်ဒီးတၢ်စူၢ်တၢ်နာ်လံာ်စီဆှံ တၢ်စူၢ်တၢ်နာ်ကစၢ်ယွၤအကလုၢ်ကထါဒီး မူထွဲမၤထွဲဒီး ဟ့ၣ်ခီဟ့ၣ်နီၤက့ၤဝဲဆူပဖိလံၤ ပဝဲဖိလံၤသ့ၣ်တဖၣ်အအိၣ် ဒုးသ့ၣ်ညါပှၤလၢလံာ်စီဆှံ ဒီးသူၣ်လီၤန့ၢ်ပှၤ တၢ်သ့ၣ်ညါကစၢ်ယွၤ ပတၢ်စူၢ်တၢ်နာ်အခီၣ်တဃၣ်တဖၣ် စးထီၣ်လၢပနီၢ်ဆံးဆံးလံၤလံၤန့ၣ်လီၤ. အဃိန့ၣ်ဒီးအဝဲအံၤန့ၣ် မ့ၢ်ဝဲဒၣ်တၢ်ဆိၣ်ဂ့ၤလၢပဝဲကိးဒံနီၢ်ဂၤဒဲးအဂီၢ်. တနံၤညါအံၤန့ၣ် ယနာ်လၢပဝဲကိးဒံနီၢ်ဂၤဒဲး ပအိၣ်ဒီးပလံာ်စီဆှံဒၣ်ပဝဲလီၤ. တမ့ၢ်ဆၢကတီၢ်ဒ်သိးဒီးဖိသၣ်မုၣ် Mary Jones အစိၤဆၢကတီၢ်လၢၤဘၣ်. လံာ်စီဆှံသ့ၣ်တဖၣ်န့ၣ် ပမၤန့ၢ်အီၤသ့လၢတၢ်လီၢ်ကိးပူၤကိးတီၤဒဲးလီၤ. ပမၤန့ၢ်အီၤညီကဒၣ်လီၤ. ပဝဲတနီၤနီၤဒၣ်လဲာ်န့ၣ် ပဒိးန့ၢ်ဘၣ်အကလီလီၤ. တလိၣ်မးလၢပပှ့ၤအီၤဘၣ်ဒၣ်လဲာ်န့ၣ်လီၤ. အဃိန့ၣ်ဒီး အလီၢ်အိၣ်ဝဲဒၣ်လၢ ပကဘၣ်မ့ၢ်ပှၤသ့ၣ်တဖၣ်လၢပာ်လုၢ်ပာ်ပှ့ၤဟံးဃာ်ဂၢၢ်ကျၢၤက့ၤ တၢ်န့ၢ်သါဝဲအံၤဒီး ဟ့ၣ်ခီဟ့ၣ်နီၤကဒီးက့ၤ လံာ်စီဆှံလၢပဒိးန့ၢ်ဘၣ်အီၤ လၢအမ့ၢ်တၢ်န့ၢ်သါလုၢ်ဒိၣ်ပှ့ၤဒိၣ်ဝဲအံၤန့ၣ်လီၤ. မူဒါအိၣ်ဝဲဒၣ်လၢပဝဲကိးဒံနီၢ်ဂၤဒဲး စုပူၤလၢပကဘၣ်စိာ်ခီတၢ်န့ၢ်သါဝဲအံၤန့ၣ်လီၤ. ကစၢ်ယွၤမၤလိာ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် လၢ ကသိၣ်လိနဲၣ်လိအဖိအလံၤသ့ၣ်တဖၣ် လၢယွၤအတၢ်မၤလိာ်သ့ၣ်တဖၣ် ဒီးကဟ့ၣ်ခီဟ့ၣ်နီၤကစၢ်ယွၤ တၢ်မ့ၢ်တၢ်တီသ့ၣ်တဖၣ်ဝဲအံၤ, ဒီးဖဲ 5 မိၤၡ့အဆၢဒိၣ် 6 အဆၢဖိ 7 န့ၣ်စံးဝဲဒၣ်လၢ ဒီးနဘၣ်သိၣ်က့ၤသီက့ၤနဖိနလံၤလၢအီၤ, ဒီးတုၤနဆ့ၣ်နီၤလၢနဟံၣ်ပူၤ, ဒီးတုၤနပိာ်ကျဲ, ဒီးတုၤနမံလီၤ, ဒီးတုၤနဂဲၤဆၢထၢၣ်ဒီးနဘၣ်ကတိၤတၢ်လၢအဂ့ၢ်အကျိၤလီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ် ကစၢ်ယွၤအတၢ်မၤလိာ်လၢပဝဲကိးဒံနီၢ်ဂၤဒဲးအဂီၢ်စ့ၢ်ကီးလီၤ. တနံၤအံၤန့ၣ်န့ၣ် ပကဟ့ၣ်ခီဟ့ၣ်နီၤကဒီးက့ၤပဖိပလံၤသ့ၣ်တဖၣ်လၢ တၢ်အဟ့ၣ်အဂ့ၤကတၢၢ်, တၢ်န့ၢ်သါအဂ့ၤအဒိၣ်ကတၢၢ်လၢအမ့ၢ်ဝဲဒၣ်ကစၢ်ယွၤအကလုၢ်ကထါ, ပကသိၣ်လိသီလိအီၤ, သိၣ်လိနဲၣ်လိအီၤ, သူၣ်လီၤန့ၢ်အီၤတၢ်စူၢ်တၢ်နာ် အခီၣ်တဃၣ်ဂၢၢ်ဂၢၢ်ကျၢၤကျၢၤ, ဒ်သိးဒီး တၢ်လ့ပစီတၢ်ကွဲန့ၢ်လွဲန့ၢ်သ့ၣ်တဖၣ် မ့ၢ်ဟဲဘၣ်ဆၣ်သနာ်က့န့ၣ်ဒီး ကမ့ၢ်ပှၤသ့ၣ်တဖၣ်လၢအဆၢထၢၣ်ဂၢၢ်ကျၢၤဒီး မၤနၢၤတၢ်လၢသးသမူတၢ်လဲၤခီဖျိအပူၤန့ၣ်လီၤ. တကးဒံးဘၣ်န့ၣ်န့ၣ် ပဝဲပှၤစူၢ်က့ၤနာ်က့ၤတၢ်ကိးဒံနီၢ်ဂၤဒဲးန့ၣ် ကစၢ်ယွၤဟ့ၣ်မူဟ့ၣ်ဒါပှၤ လၢ ပကဘၣ်လဲၤဒီးတဲပှၤဂၤလၢကစၢ်ယွၤအကလုၢ်ကထါ, ပကဘၣ်ရၤလီၤဝဲဒၣ်တၢ်အုၣ်က့ၤခီၣ်က့ၤအတၢ်သးခုကစီၣ်ဝဲအံၤ တုၤလၢဟီၣ်ခိၣ်အကတၢၢ်ဒၣ်လဲာ်န့ၣ်လီၤ. အဝဲအံၤစ့ၢ်ကီးန့ၣ် ပမိၢ်ပၢ်ဖံဖုသ့ၣ်တဖၣ်လဲၤတ့ၢ်လံ, မၤတ့ၢ်လံ, ဟ့ၣ်တ့ၢ်ပှၤဒိဂ့ၤတဲာ်ဘၣ်သ့ၣ်တဖၣ်အါမးလီၤ. ပဝဲပှၤကညီကလုာ်ပသ့ၣ်ညါလၢ ပအိၣ်ပမိၢ်ပၢ်ဖံဖုလၢပျၢၤသ့ၣ်တဖၣ် ပအိၣ်ဒီးမံၤဂ့ၤသးဝါသ့ၣ်တဖၣ်လၢ မ့ၢ်ပှၤသ့ၣ်တဖၣ်လၢအဲၣ်တၢ်သးခုကစီၣ်ဒီးစိာ်တၢ်သးခုကစီၣ်, ဒီးခီဖျိလၢပမိၢ်ပၢ်ဖံဖုသ့ၣ်တဖၣ်အဃိဒီး ပှၤအါဒံအါဂၤ ပှၤကလုာ်အါကလုာ် ကဲထီၣ်ဘၣ်က့ၤ ပှၤစူၢ်က့ၤနာ်က့ၤတၢ် သ့ၣ်ညါဘၣ်က့ၤ ဒိးန့ၢ်ဘၣ်က့ၤလံာ်စီဆှံဒီးသ့ၣ်ညါဘၣ်က့ၤကစၢ်ယွၤလၢအမ့ၢ်အတီတဂၤန့ၣ်လီၤ. အဃိဒီးပမိၢ်ပၢ်ဖံဖုသ့ၣ်တဖၣ် ဟ့ၣ်တ့ၢ်ပှၤဒိဂ့ၤတဲာ်ဘၣ်အဂ့ၤကတၢၢ် တုၤလၢပစိၤပဆၢကတီၢ် ပကဘၣ်စိာ်ထီၣ်ကဒီးက့ၤတၢ်ဖံးတၢ်မၤသ့ၣ်တဖၣ်အံၤဒီး ပကဘၣ်လဲၤဒီးမၤကဒီးအဂ့ၤကတၢၢ်န့ၣ်လီၤ. ပကဘၣ်သ့ၣ်နီၣ်ထီၣ်က့ၤ ကစၢ်ယွၤအတၢ်မၤလိာ်အံၤဒီး မၤလၢပှဲၤကစၢ်ယွၤအတၢ်တိာ်လၢပဂီၢ်, ဒ်သိးဒီးဟီၣ်ခိၣ်အံၤကပှဲၤက့ၤဒီးတၢ်သ့ၣ်ညါကစၢ်ယွၤ ဒ်ဝံဃဘးကူာ်အဆၢဒိၣ် 2 အဆၢဖိ 14 တဲဝဲဒၣ်လၢ ဟီၣ်ခိၣ်ကပှဲၤထီၣ်ဒီးတၢ်သ့ၣ်ညါယွၤအလၤကပီၤ ဒ်ထံလုၢ်ဘၢပီၣ်လဲၣ်အသိးန့ၣ်လီၤ. အဃိဒီး တနံၤအံၤန့ၣ် ပဝဲကိးဒံနီၢ်ဂၤဒဲး ပအိၣ်ဒီးတၢ်န့ၢ်သါလုၢ်ဒိၣ်ပှ့ၤဒိၣ် လၢအမ့ၢ်ကစၢ်ယွၤအကလုၢ်ကထါ, ပကဟံးဃာ်ပာ်ကဲအီၤလၢပသူၣ်ကံၢ်သးလဲပူၤ, ပကစိာ်မူစိာ်ဂဲၤအီၤ, မၤထွဲအီၤ, ဒီးဟ့ၣ်သါက့ၤတၢ်န့ၢ်သါဝဲအံၤဆူပဖိစိၤလံၤစိၤသ့ၣ်တဖၣ်ဒီး မၤဒိၣ်ထီၣ်သကိးကစၢ်ယွၤအဘီအမုၢ် လၢပလီၢ်ပသနၢၣ်ဒၣ်ပဝဲ ဒ်ပသ့အသိးန့ၣ်တက့ၢ်. မူဒါအိၣ်ဝဲဒၣ်လၢပဝဲကိးနံၤဒီးဂၤဒဲးပစုပူၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.